ကဲ အိၣ် အိၣ် အိၣ်ဒီးကနၣ်တၢ်ကစီၣ် လီၤဆီဒၣ်တၢ် မ့ၢ်ဒိးအံၤလီၤ Facebook မ့ၢ်ဂ့ၤ YouTube မ့ၢ်ဂ့ၤ ထံၣ်ထဲပှၤကညီဖိကဲအ့ၣ်လိာ်သး တိၢ်လီၤကျၢ်လိာ်သး တဲလီၤဃိလိာ်သး ဒ်လဲၣ်ဂ့ၤဂ့ၤ ယအဲၣ်ဒိးတဲတၢ်အိၣ်တခါ ဘၣ်ဃးလၢ ယတၢ်ဂ့ၢ်ခိၣ်တီန့ၣ် KNU ကညီဒီကလုာ်စၢဖှိၣ်ကရၢ KNU ကညီဒီကလုာ်စၢဖှိၣ်ကရၢဒီးကညီဖိ အတၢ်ဂ့ၢ်တၢ်ဝီ တုၤမ့ၢ်ယတဲလၢ KNU ကညီဒီကလုာ်စၢဖှိၣ်ကရၢန့ၣ် တလၢပှဲၤဒံးဘၣ်. အဝဲန့ၣ် ဘၣ်ဒိဖးဆါညါ အဝဲယကတဲလၢ KNU ကညီဒီကလုာ်စၢဖှိၣ်ကရၢခိၣ်နၢ်တနီၤလီၤမး. ယကတဲအခိၣ်နၢ်အဂ့ၢ်တစဲးဖိ ဘၣ်ဆၣ်နာ်က့ ပကတဲလၢတၢ်လဲၤထီၣ်လဲၤထီအကျဲမး တဟ့ၣ်ဒီးပှၤဂၤတၢ်ဆိကမိၣ် ခဲအံၤန့ၣ် ကညီဒီကလုာ်စၢဖှိၣ်ကရၢခိၣ်နၢ် လၢအဒိးကိးလီၤသးလၢ ကညီဒီတကလုာ်စၢဖှိၣ်ကရၢအခိၣ်အနၢ်စှၤဂၤန့ၣ် အဝဲသ့ၣ်လီၤမၢ်ကွဲးလံန့ၣ် ပတဲသ့လီၤ. ဖဲတၢ်ဃုထၢလၢခံကတၢၢ်တဘျီန့ၣ် အဝဲသ့ၣ်စှၤဂၤဃုထၢလီၤက့ၤဒီးဝဲအသးလီၤ. အမၤဝဲဒ်လဲၣ် မၤဝဲလၢ အတၢ်ရဲၣ်တၢ်ကျဲၤအိၣ်လီၤ. ဒ်သိးကကဲထီၣ်အဂီၢ် ကမျၢၢ်မ့ၢ်တပာ်ဘၣ် ခိၣ်နၢ်အါဒံအါဂၤမ့ၢ်တပာ် လၢတၢ်ဃုထၢဝဲန့ၣ် ဘၣ်ဆၣ်သနာ်က့ အဝဲသ့ၣ်ကျဲၤဝဲသ့လီၤ. အဝဲန့ၣ် လဲၤန့ၢ်န့ၢ်ဝဲအဒိအတဲာ်ဖဲလဲၣ်. ယဆိကမိၣ်တက့ၢ် န့ၢ်န့ၢ်ဝဲဒၣ်လၢ ပှၤလၢအလဲၤဆဲးလီၤစုမုၢ်ကျၢၢ်သ့ၣ်တဖၣ်အအိၣ်လီၤမး. ဒ်လဲၣ်ဂ့ၤဂ့ၤ KNU ကညီဒီကလုာ်စၢဖှိၣ်ကရၢအတၢ်လဲၤကျဲ အိၣ်အနံၣ် 70 ဘျဲၣ် 80 ဝဲန့ၣ် အသူအသၣ် ဖီဒီးလိၣ်ထီၣ်ဖးဒီးအိၣ်တမံၤမံၤကဲ ဘၣ်ဆၣ်သနာ်က့န့ၣ် လၢကီၢ်ပယီၤပူၤန့ၣ် KNU န့ၣ် အမံၤအိၣ်တဖျၢၣ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် KNU ခိၣ်နၢ်သ့ၣ်တဖၣ်န့ၣ် တၢ်စိတၢ်ကမီၤန့ၣ် အိၣ်လၢအဝဲသ့ၣ်စုပူၤလီၤ. ဘၣ်ဆၣ်အသိက့ၤဝဲတသ့ဘၣ်. သိဝဲသ့, မ့ၢ်တအဲၣ်ဒိးသိဝဲဘၣ်ခွါ, မ့ၢ်လၢတၢ်ဂ့ၢ်မနုၤလဲၣ်. ယဆိကမိၣ် ကမျၢၢ်ထံဖိကီၢ်ဖိ အါဒံအါဂၤန့ၣ်သ့ၣ်ညါလီၤ. ဒီးတၢ်အိၣ်သးခဲအံၤ တမ့ၢ်တၢ်အိၣ်သးဒ်သိးလၢအပူၤကွံာ်ဘၣ်, မ့ၢ်ဝဲဒၣ်စိၤဆၢကတီၢ်လဲၤထီၣ်လဲၤထီတၢ်အိၣ်သး. အဃိန့ၣ် ပမၤဒီးဖဲလဲၣ်ပမၤန့ၣ် တဘံၣ်တဘၢဘၣ်. အဃိန့ၣ် KNU ကညီဒီကလုာ်စၢဖှိၣ်ကရၢအတၢ်လဲၤကျဲန့ၣ် ပမ့ၢ်ဘၣ်ထိၣ်သတြီၤကဒါက့ၤန့ၣ်ဒီး ခဲခဲအံၤ အဝဲ KTLA အိၣ်ထီၣ်အဆိ, မ့ၢ်ဝံၤဒီး KTLG အိၣ်ထီၣ်. တၢ်လၢ KTLG ဒီး KTLA န့ၣ်, KTLG န့ၣ်မ့ၢ်ဝဲကီၢ်သူလ့ၤပဒိၣ်, KTLA န့ၣ်မ့ၢ်ဝဲကီၢ်သူလ့ၤသုးမုၢ်ဒိၣ်. အဃိန့ၣ် တၢ်ပှၤခံဖုဝဲန့ၣ် အခိၣ်ကျၢၢ်န့ၣ်မ့ၢ်ဝဲ KTLG ဒီး KTL တဖု, ပှၤလၢအရဲၣ်ကျဲၤတၢ်န့ၣ်မ့ၢ်ဝဲ KTLG မ့ၢ်ဝဲ အဝဲ ကီၢ်သူလ့ၤပဒိၣ်, မ့ၢ်ဝံၤအလီၢ်ခံန့ၣ် လီၤက့ၤန့ၣ် ကီၢ်သူလ့ၤအသုးမုၢ်ဒိၣ်. အဃိန့ၣ် ပကထိၣ်သတြီၤက့ၤပှၤခံဖုအတၢ်အိၣ်သးန့ၣ် ခဲခဲအံၤန့ၣ် ထံဖိကီၢ်ဖိန့ၣ် အါဒံအါဂၤန့ၣ် အဝဲဆီၣ်ထွဲဝဲဒၣ်လၢ KTLA လၢအဘၣ်တၢ်ပၢဆှၢအီၤလၢ KTLG. KTLG န့ၣ်မ့ၢ်ဝဲပဒိၣ်, ကီၢ်သူလ့ၤပဒိၣ်, KTLA န့ၣ်မ့ၢ်ဝဲကီၢ်သူလ့ၤသုးမုၢ်ဒိၣ်. အခဲအံၤန့ၣ် ကီၢ်သူလ့ၤန့ၣ် ဘၣ်တၢ်ဒုးအိၣ်ဒီးကဒါက့ၤအီၤ ကအိၣ်ဝဲ 2 နံၣ်ဘျဲၣ်ဘျဲၣ်ဒံးလီၤ. တအိၣ် 3 နံၣ်ဘၣ်. ထံဖိကီၢ်ဖိအါဒံအါဂၤန့ၣ် ဆီၣ်ထွဲအီၤ, လၢတၢ်ခူသူၣ်အပူၤန့ၣ် ဆီၣ်ထွဲဝဲ, တနီၤန့ၣ်ပာ်ဖျါဒီးသးတဘူၣ်ဘၣ်အိၣ်ဝဲ. ဒီးပကွၢ်ကဒါက့ၤလၢ KNU ကညီဒီကလုာ်စၢဖှိၣ်ကရၢအတၢ်လဲၤကျဲအခါန့ၣ် အိၣ်ဝဲဒၣ်နံၣ် 70 ဘျဲၣ်လံ, ဒီးအဂံၢ်အဘါဂ့ၤစ့ၢ်ကီးလီၤ. အိၣ်ဝဲ ဒီးလၢအဖီလာ်န့ၣ်အိၣ်ဝဲ KNLA, KNDO ဝံၤဒီးအဖီလာ်လီၤလီၤန့ၣ် ဆူညါန့ၣ်အိၣ်ဒံး လၢစံးသွဲၣ်အသီလၢခံကထီၣ်က့ၤအဂီၢ်န့ၣ် KYO. ဘၣ်ဆၣ်သနာ်က့ ပကွၢ်ကဒါက့ၤ ပ KNU အတၢ်လဲၤကျဲအထံရူၢ်ကီၢ်သဲးန့ၣ် ခဲခဲအံၤန့ၣ် ကဲထီၣ်ကဒါက့ၤလၢအဝဲအိၣ်ကဒါက့ၤလၢပှၤအဖီလာ်, အမၤဃုာ်မၤသကိးတၢ်ဒီး အဝဲ NUG. အနီၢ်နီၢ်န့ၣ် KNU ကဘၣ်အိၣ်လၢတၢ်ဖီခိၣ် KNU ကဘၣ်တီခိၣ်ရိၣ်မဲဝဲ. ဘၣ်မနုၤလဲၣ်န့ၣ် KNU န့ၣ် ပၢဆှၢဝဲကညီဒီကလုာ်စၢဖှိၣ်ကရၢအိၣ်ဒီးအသုးမုၢ်သံၣ်ဘိသ့ၣ်တဖၣ်လၢမ့ၢ် KNLA, KNDO အိၣ်ဝဲဒၣ်အိၣ်လီၤဒံးတဆီတဆီန့ၣ် အဂံၢ်အဘါဆူၣ်ထီၣ်ဆူၣ်ထီၣ်ဆူၣ်ထီၣ် ဘၣ်ဆၣ်နာ်က့ ထဲခိၣ်နၢ်စှၤဂၤန့ၣ် အဝဲသ့ၣ်အထံရူၢ်ကီၢ်သဲးအတၢ်လဲၤကျဲန့ၣ် ကမၣ်န့ၢ်အဝဲသ့ၣ် ပတဲသ့လီၤ. အဃိန့ၣ် ကမၣ်ဒ်လဲၣ်န့ၣ် ပကွၢ်ကဒါက့ၤလၢ တချုးလၢတၢ်ပတုာ်တၢ်ခးဒံးဘၣ်န့ၣ် ပှၤထံဖိကီၢ်ဖိတနီၤတဲလီၤ, ဖုဧၢ မၤတဂ့ၤ ဆိဒံး ခိးကွၢ်ဒံး ဘၣ်ဆၣ်သနာ်က့လၢ တၢ်ကရီကမီအပူၤန့ၣ် လဲၤဆဲးထူလိာ်ကမံၤတတိၢ်, ခီဖျိလၢတၢ်ကွၢ်ထံကွၢ်ဆးတအိၣ်ဘၣ်ဒီး တန့ၢ်န့ၢ်ထံဖိကီၢ်ဖိအတၢ်ဟ့ၣ်ကူၣ်ဟ့ၣ်ဖးဘၣ်. စှၤဒံးစှၤဂၤ ကွၢ်ဖဲအဝဲသ့ၣ်အတၢ်ဘၣ်သးဒီးကျဲဝဲ အတၢ်န့ၣ်ကမၣ်န့ၢ်အီၤလၢ တၢ်ပတုာ်တၢ်ခး တၢ်ဆဲးလီၤမံၤ, တၢ်ဆဲးလီၤမံၤန့ၣ်တကမၣ်ဘၣ်, တၢ်ပတုာ်တၢ်ခး လၢမ့ၢ်ဝဲ NCA တၢ်လဲၤကျဲတကမၣ်ဘၣ်, ဘၣ်ဆၣ်သနာ်က့န့ၣ် လၢ ပှၤလၢအဂၤတဒူၣ်လၢန့ၣ်တခီပၤန့ၣ် အဝဲအသးတဘျုးဘၣ် တမၤဝဲဒ်သိးဒီး တၢ်မံၤအိၣ်ကွဲးလီၤသးဒီးတၢ်သိၣ်တၢ်သီအတၢ်ဆီလီၤပာ်လီၤဘၣ်. အဃိန့ၣ် ကမၣ်န့ၣ် အဝဲသ့ၣ်အိၣ်ဒီးအတၢ်ရဲၣ်တၢ်ကျဲၤ, အဃိန့ၣ်ကမၣ်န့ၣ်ဝဲ KNU ခိၣ်နၢ်သ့ၣ်တဖၣ်အတၢ်လဲၤကျဲဖဲန့ၣ် ထံရူၢ်ကီၢ်သဲးကမၣ် ဝဲဒီးကမၣ်န့ၣ်ဝဲဒၣ်အဂၤတဘီန့ၣ် လၢပသ့ၣ်ညါအီၤဖျိဖျိဖျါန့ၣ် အဝဲသ့ၣ်မၤဃုာ်မၤသကိးတၢ်ဒီး mafia ပှၤမံၤဟူသၣ်ဖျါ ပှၤလၢဟီၣ်ခိၣ်ဒီဘ့ၣ်ညါဘၣ်သူၣ်ဘၣ်သး လၢအမၤကမၣ်ဝဲ ဟီၣ်ခိၣ်ဒီဘ့ၣ်ညါတၢ်သိၣ်တၢ်သီကွီၢ်မ့ၣ်သ့ၣ်တဖၣ်, တၢ်ဆါပှၤကူပှၤကညီ တၢ်တၤကျိၣ်တၤစ့ တၢ်ကလုာ်ကလိၤတၢ်သ့ၣ်တဖၣ်န့ၣ် အဝဲသ့ၣ်မၤဃုာ်မၤသကိးဒီးပှၤတဒူၣ်တထၢဝဲန့ၣ် ဒီးအဂၤတဘီန့ၣ်ဝဲ အိၣ်ဒီဒူၣ်ညါ, ဘၣ်ဆၣ်န့ၣ်ကလၢအဂ့ၤန့ၣ်အိၣ်, ပ KNU ကညီဒီကလုာ်စၢဖှိၣ်ကရၢအတၢ်မၤဂ့ၤလၢအပူၤကွံာ်သ့ၣ်တဖၣ်အိၣ်ဒီဒူၣ်, ဘၣ်ဆၣ်န့ၣ်က့ ယထံၣ်လၢထံရူၢ်ကီၢ်သဲးအတၢ်လဲၤကျဲန့ၣ် ကမၣ်ကမၣ်ကမၣ်လီၤ တုၤခဲအံၤန့ၣ် အဝဲသ့ၣ်ဟူးဂဲၤဝဲတသ့လၢၤဘၣ်. ဒီးကမၣ်ကဒီးန့ၢ်ဝဲအဝဲသ့ၣ်တဘီလၢခဲခဲအံၤန့ၣ် အဝဲမၤဃုာ်မၤသကိးတၢ်ဒီး NUG အဃိန့ၣ်ခဲအံၤန့ၣ် ပကွၢ်ကဒါက့ၤ ပကညီ တၢ်ဂဲၤလိာ် ခိၣ်နၢ်သ့ၣ်တဖၣ် လီၤဆီဒီး KNU ခိၣ်နၢ်သ့ၣ်တဖၣ်တၢ်ဂဲၤလိာ်န့ၣ် ဟါမၢ်လံ. ထံဖိကီၢ်ဖိဘၣ်ဖှီၣ်ဘၣ်နး တတဲဒီးတၢ်ဘၣ်, ထံဖိကီၢ်ဖိဘၣ်ဟီၣ်ဘၣ်ယၢၤဘၣ်သံဘၣ်ပှၢ် ခိၣ်နၢ်သ့ၣ်တဖၣ်လဲၤဖဲလဲၣ်, လီၤဆီဒီး KNU ကညီဒီကလုာ်စၢဖှိၣ်ခိၣ်နၢ်သ့ၣ်တဖၣ်ဟါမၢ်လံ. ထံဖိကီၢ်ဖိဟီၣ်ဒီးယၢၤထီၣ် ဘၣ်မိၣ်ဘၣ်နးမး ဘၣ်သံဘၣ်ပှၢ် ဘၣ်သးဝံၤလီၤဒိ ကိးကလူကိးကလီဒီးဃ့ဒီး တၢ်ခွဲးတၢ်ယာ် လီၤဆီဒီးကညီ တၢ်ကရၢကရိသ့ၣ်တဖၣ် ကွဲးတီၣ်ဖျါထီၣ်တၢ်ဃ့ဒီးတၢ်ဃ့သ့ၣ်တဖၣ် ကညီခိၣ်နၢ် KNU ခိၣ်နၢ်တဂၤမးတသီၣ်ဒီး လၢမနုၤအဃိလဲၣ် ယဲဒၣ်ဂ့ၤတၢ်ထံၣ်န့ၣ် အဝဲသ့ၣ်အမူအဒါတမ့ၢ်လၢၤဘၣ် ကပၢဆှၢကညီဒီကလုာ်စၢဖှိၣ်ကရၢဘၣ် အဝဲသ့ၣ်အမူအဒါပတီၢ်ထီထီၣ် ထီထီၣ်ဒ်လဲၣ် မ့ၢ်ပှၤဂၤ နပာ်သူၣ်ပာ်သးယၤ လၢယဲဒၣ်ဂၤန့ၣ် ယပာ်သူၣ်ပာ်သး ဘၣ်မနုၤဃိလၢ ခဲအံၤန့ၣ် ကညီခိၣ်နၢ်သ့ၣ်တဖၣ်တစံးကတိၤထီၣ်တၢ်ဘၣ်လဲၣ်န့ၣ် အဝဲသ့ၣ်အမူအဒါပတီၢ်ထီထီၣ်လံ ပှၤလၢ အမ့ၢ်ဆိကမိၣ်ဝဲထံထံန့ၣ် ထံၣ်ကၠိဝဲကျဲတဘိအံၤ တရၢၢ်ကလာ်လီၤ. အဝဲသ့ၣ် အပတီၢ်ထီထီၣ် ဒီးလၢလီၢ်ခံဂၤန့ၣ် တပာ်တ့ၢ်ဝဲ တဆီလီၤပာ်လီၤကျဲလၢၤက့ၤတၢ်လၢလီၢ်ခံသ့ၣ်တဖၣ်ဘၣ်. အဃိအဝဲသ့ၣ်သုးထီၣ်ဒီးပတီၢ် အဒီးလီၤတဲာ်လၢလီၢ်ခံဂၤန့ၣ် တၢ်အိၣ်လီၤဟိဝဲဒၣ် ယတဲဒၣ်အံၤ ပှၤလၢအမ့ၢ်ကနၣ်ဘၣ်တၢ်ကစီၣ်အါသ့ၣ်တဖၣ်န့ၣ် ဆိကမိၣ်ဝဲဘၣ်လီၤ. အဃိန့ၣ် ပကွၢ်ကဒါက့ၤ လၢတၢ်ကစီၣ်လၢ ယကနၣ်တၢ်ကစီၣ်လၢန့ၣ်လၢအံၤလၢန့ၣ်လၢအံၤ အဂုၤအဂၤတဖၣ် ယသ့ၣ်ညါအါထီၣ်ဒီဒူၣ် ပကညီဒီကလုာ်စၢဖှိၣ်ကရၢ KNU အတၢ်လဲၤကျဲအံၤန့ၣ် ခဲအံၤန့ၣ် အဝဲသ့ၣ်ပာ်တ့ၢ်ကွံာ်အဝဲသ့ၣ်အမူအဒါဒီး အဝဲသ့ၣ်အပတီၢ်သုးထီၣ်ထီၣ်က့ၤအသး တပတီၢ်လၢ federal democracy အဂီၢ်, တၢ် federal ကီၢ်စဲၣ်စၢဖှိၣ်အဂီၢ်, ကီၢ်ပယီၤ federal ကီၢ်စဲၣ်စၢဖှိၣ်အဂီၢ် အဝဲန့ၣ်လၢအဝဲသ့ၣ်အလီၢ်ခံဂၤန့ၣ် အဝဲသ့ၣ်သုးထီထီၣ်သးလံလၢအလီၢ်ခံဂၤန့ၣ် တဆီလီၤပာ်လီၤကျဲၤလီၤက့ၤဝဲ တဟ့ၣ်လီၤအးလီၤမူဒါဘၣ်အဃိန့ၣ် အဝဲသ့ၣ်အတၢ်အိၣ်ဝဲလီၤဟိဝဲလီၤ. အဝဲန့ၣ်လီၤတဲာ်လၢကညီဖိသ့ၣ်တဖၣ်န့ၣ် ကဲအ့ၣ်လီၤဆီက့ၤလီၤသး, မၤသံမၤဝီလီၤသး, လၢ social media ပူၤအ့ၣ်လီၤဆီက့ၤလီၤသး, တကွၢ်လၢတၢ်ဘူၣ်တၢ်ဘါဒီးအ့ၣ်လီၤသး, လၢထံရူၢ်ကီၢ်သဲးအ့ၣ်လီၤသး, လၢမုၢ်ကျိၤဝဲၤကွာ်တၢ်ဆါတၢ်ပှ့ၤ personnel အ့ၣ်လီၤသး, လၢသုးမုၢ်သံၣ်ဘိအ့ၣ်လီၤသး, လၢခိၣ်နၢ်ကဒဲဒဲအ့ၣ်လီၤသး, ခိၣ်နၢ်မတၤတဂၤမး တတဲလီၤတၢ်ဘၣ်. အဝဲယဲတဂၤလၢတၢ်ထံၣ်န့ၣ် ပကညီဒီကလုာ်စၢဖှိၣ်ကရၢ ခိၣ်နၢ်သ့ၣ်တဖၣ်အမူအဒါအိၣ်လၢကကျဲၤဃူကျဲၤဖိးက့ၤတၢ်သ့ၣ်တဖၣ်အဝဲန့ၣ်, ဘၣ်ဆၣ်နာ်က့ဟါမၢ်လၢာ်ကၠီ, လၢမုၢ်နုာ်အဃိ အဝဲသ့ၣ်အလီၢ်လၢပတီၢ်ထီထီၣ်လံ ဒီးလၢပတီၢ်ထီထီၣ်ဒီး အဝဲလီၢ်ခံကတကျဲၤလီၤရဲၣ်လီၤကျဲၤလီၤဆီလီၤ ပာ်လီၤက့ၤဟ့ၣ်လီၤက့ၤမူဒါလၢလီၢ်ခံသ့ၣ်တဖၣ်ဘၣ်အဃိန့ၣ် တၢ်န့ၣ်လီၤဟိဝဲဒၣ်ဒ်န့ၣ် ဖဲအပူၤကွံာ်န့ၣ် ပနၢ်ဟူဘၣ်ဖျိဖျိဖျါဖျါလၢ အဝဲပကညီဒီကလုာ်စၢဖှိၣ်ကရၢခိၣ်နၢ်ဒိၣ်ထီကတၢၢ်တဂၤ တၢ်လဲၤအိၣ်ဖှိၣ်လၢကီၢ်ကပၣ် ကီၢ်ကပၣ်အပှၤ ကိတိာ်ခိၣ်ကျၢၢ်ခံဂၤတဂၤကိးထံလီၤသးန့ၣ် အတဲဝဲဖျိဖျိဖျါဖျါလီၤဝဲန့ၣ် ပှၤ ထံဖိကီၢ်ဖိဒၣ်မ့မ့ၢ်ကနၣ်န့ၣ် ဆိကမိၣ်တယာ်ဘၣ်လီၤ. အတဲလၢပမၤဃုာ်မၤသကိးတၢ်ဒီး လၢကီၢ်ပယီၤ federal democracy အဂီၢ်န့ၣ် ပမၤဃုာ်မၤသကိးတၢ်ဒီး NUG လီၤ. ဒီးတၢ်ကရၢကရိလၢထီဒါပယီၤ ကီၢ်သူလ့ၤန့ၣ် တဘၣ်မတယၢၤဒီးဝဲဘၣ်. အဝဲန့ၣ်ကီၢ်သူလ့ၤန့ၣ် အဝဲပာ်ဃာ်က့ၤဝဲလၢတၢ်ဖီလာ်, အဝဲ NUG န့ၣ် ခဲအံၤ NUG န့ၣ် ကဲထီၣ်က့ၤဝဲ ပှၤဒိၣ်ကတၢၢ် ဒီး KNU န့ၣ် ကဲထီၣ်က့ၤပှၤမၤဃုာ်မၤသကိး. အနီၢ်နီၢ်န့ၣ် NUG န့ၣ် ကဘၣ်ကဲဝဲ NUG ပဒိၣ်န့ၣ် ကဘၣ်အိၣ်လၢ KNU တၢ်ဘၢတၢ်ဆၢဖီလာ်. ဘၣ်ဆၣ်န့ၣ်က့ ခဲအံၤန့ၣ် အဝဲ NUG န့ၢ်က့ၤဝဲ credit န့ၢ်က့ၤဝဲတၢ်ဘၣ်ဘျုးသ့ၣ်တဖၣ်လၢ KNU အဖီခိၣ်, အန့ၣ် NUG န့ၣ်ထီၣ်လံဝဲ, NUG န့ၣ် ကဲက့ၤဝဲပှၤပၢလီၤဆ့ၣ်နီၤအဒိၣ်ကတၢၢ်, ဒီးပှၤမၤဃုာ်မၤသကိးတဖၣ်ဝဲဒၣ်ဒီး KNU ဒီး အဝဲ PDF ဒီး လၢတၢ်ဒီသိၣ်ဒီမှံၤသဲဖုဝဲန့ၣ် အကျါတဖုလၢအထီဒါပယီၤလၢအဂံၢ်ဆူၣ်ကတၢၢ်န့ၣ် ဝဲဒၣ် မုၢ်နံၤလၢ ကယဲၢ်မ့ၢ် သုးမုၢ်သံၣ်ဘိလၢထီဒါပယီၤသ့ၣ်တဖၣ်န့ၣ် NUG န့ၢ်န့ၢ်ဝဲအခီၣ်ထံးဃၣ်ဖဲန့ၣ် ခဲလၢာ်ခဲဆ့ ကဲထီၣ်ဝဲလၢ NUG အဂံၢ်အဘါလၢဖီလာ်, ဒီးဒိၣ်ကတၢၢ်န့ၣ် KNU န့ၣ် အသုးအါ, ဒ်အဖိအါ, ဒီးအသုးန့ၣ်အိၣ်ဝဲဒၣ် KNLA KNDO ဝဲဒၣ် K မနုၤလဲၣ်ကဲန့ၣ် အိၣ်လၢ KNU အတၢ်ဘၢတၢ်ဆၢဖီလာ်လၢ အိၣ်လၢ NUG အတၢ်ဘၢတၢ်ဆၢဖီလာ်လၢကၠီလံ, လၢလၢဟီၣ်ကီၢ်ဒီဘ့ၣ်န့ၣ် အဝဲသ့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်, အဃိန့ၣ် ပပှၤကညီဖိ ခိၣ်နၢ်သ့ၣ်တဖၣ်အတၢ်ဂဲၤထံဂဲၤကီၢ်န့ၣ်, ခိၣ်နၢ်သ့ၣ်တဖၣ်အတၢ်ဂဲၤထံဂဲၤကီၢ်န့ၣ် လီၤတိၢ်, ပှၤဘုးအဝဲသ့ၣ်အခိၣ်နူာ်ချုးဒၣ်ဃီ, မ့ၢ် အဲၣ်ဒိးဘုး အဲၣ်ဒိးဒိးဘုးလၢအခိၣ်နူာ်ဃီ မ့တမ့ၢ်ဘၣ်ဒီး အခိၣ်နူာ်တတုၤဒီးဘၣ်ဃီ, တၢ်သ့ၣ်ညါ တၢ်ဂဲၤထံဂဲၤကီၢ်ဂ့ၢ်အပတီၢ်ဖုၣ်မ့တမ့ၢ်ဘၣ်ဒီး အဲၣ်ဒိးအိၣ်လၢပှၤဖီလာ်ဃီ, ပတဲလီၤတံၢ်တဘၣ်ဘၣ်. အဝဲန့ၣ် တၢ်လၢပကဘၣ်မၤဂ့ၤထီၣ်က့ၤလၢ ပကညီဒီကလုာ်စၢဖှိၣ်ကရၢခိၣ်နၢ်သ့ၣ်တဖၣ်အသိးကျါန့ၣ်ဒီဒူၣ်, အဝဲန့ၣ်ဒီးခံဖုတဖု လၢယအဲၣ်ဒိးတဲလၢအဂ့ၢ်န့ၣ်ဝဲ KTLA, KTLA အိၣ်ဒီးဆိဝံၤမး KTLG အိၣ်ဒီးကဒါက့ၤ, KTLG အိၣ်ဒီးကဒါက့ၤဝံၤအလီၢ်ခံန့ၣ် ဆီလီၤပာ်လီၤဝဲတၢ်ပၢတၢ်ပြးသ့ၣ်တဖၣ်အက့ၢ်အဂီၤဂ့ၤမး, အပတီၢ်ထီန့ၢ်ဒံး ပ KNU ကညီဒီကလုာ်စၢဖှိၣ်ကရၢအတၢ်ပၢဆှၢအနံၣ် 70 ဘျဲၣ်ဝဲဒံး, မ့ၢ်အဂ့ၢ်ဒ်အတကွီၣ်န့ၣ်လဲၢ် အတကွီၣ်န့ၣ်ဂ့ၤ, ဒီးတၢ်ဆီလီၤပာ်လီၤအက့ၢ်အဂီၤန့ၣ် အိၣ်ဝဲလၢထံလၢကီၢ်, ကီၢ်ပယီၤဒီတဘ့ၣ်ညါန့ၣ် ကလုာ်ဒူၣ်လၢအဃ့ထွဲခွဲးထီၣ်က့ၤအသးလၢကီၢ်ပယီၤအပူၤ, ဒီးအဲၣ်ဒိးအိၣ်ဒၣ်တၢ်အထံကီၢ်လီၤလီၤဆီဆီဒၣ်ဝဲတဘ့ၣ်န့ၣ် မ့ၢ်ဒၣ်ကီၢ်သူလ့ၤလီၤ. မ့ၢ်ဒၣ်ပှၤကညီအထံအကီၢ်လီၤ. မ့ၢ်ဒၣ်ပှၤကညီလီၤ. မ့ၢ်အဂ့ၢ်ဒ်လဲၣ်န့ၣ် နဆိကမိၣ်အထံၣ်ထံၣ်, ဘၣ်မနုၤအဃိလၢပယီၤတဟ့ၣ်ဝဲဒၣ် ပှၤကညီပၢလီၤအသး ပှၤကညီအကီၢ် လၢမ့ၢ်ကီၢ်သူလ့ၤဘၣ်လဲၣ်န့ၣ် ဘၣ်ယိၣ်ဝဲလၢ ကီၢ်ပယီၤပူၤန့ၣ် ကီၢ်ကထွဲခွဲးထီၣ်က့ၤအသးအသီတဘ့ၣ် လၢမ့ၢ်ကီၢ်သူလ့ၤ, အဝဲန့ၣ်ကီၢ်မ့ၢ်ထွဲခွဲးထီၣ်က့ၤအသးအသီတဘ့ၣ် လၢကီၢ်သူလ့ၤလၢမ့ၢ်ကညီကီၢ်အိၣ်ဒၣ်တၢ်လီၤလီၤဆီဆီ အိၣ်ဒၣ်တၢ်ပၢတၢ်ပြးဒၣ်ဝဲ ခိၣ်အနၢ်ဒၣ်ဝဲ သုးမုၢ်သံၣ်ဘိဒၣ်ဝဲ အကၠိအကီၢ်ဒီးတၢ်ကူၣ်ဘၣ်ကူၣ်သ့ဒၣ်ဝဲ တၢ်ခဲလၢာ်ဒ်ထံကီၢ်တဘ့ၣ်အသိးန့ၣ် ပယီၤန့ၣ်အမံၤတဂ့ၤလၢၤဘၣ်. အဝဲန့ၣ်ပယီၤတအဲၣ်ဒိးဘၣ်. ပယီၤပဒိၣ်န့ၣ်တအဲၣ်ဒိးဘၣ်. အဝဲန့ၣ်ပယီၤပဒိၣ်န့ၣ်ကွၢ်ဝဲပှၤကညီအထံရူၢ်ကီၢ်သဲး အတၢ်လဲၤကျဲလၢဘၣ်အူကၠံဆီလီၤပာ်လီၤဝဲဒၣ်န့ၣ် တမ့ၢ်တၢ်ဖိန့ၣ်ကဲဘၣ်. ပမ့ၢ်ဟ့ၣ်အဝဲသ့ၣ်အထံအကီၢ်န့ၣ် ကီၢ်ပယီၤန့ၣ်ကသ့ၣ်ဖးထီၣ်ကွံာ်အသီတက့ၢ်လီၤ. အဝဲန့ၣ်ပယီၤန့ၣ်တအဲၣ်ဒိးဝဲတၢ်ဝဲန့ၣ်လ့ၤတက့ၢ်. အဝဲန့ၣ်အဝဲအသးအတၢ်ကူၣ်န့ၣ်လၢန့ၢ်ဝ့အစိၤန့ၣ် ပှၤကညီန့ၣ် အတၢ်ဂဲၤထံဂဲၤကီၢ်န့ၣ် အပတီၢ်ထီဒိၣ်မး. အဝဲပကဘၣ်မၤဆိဝဲလၢပှၤကညီလီၤ. ပကဘၣ်မၤပျိးဝဲအီၤလီၤ. ပကဘၣ်မၤဒုးလၢအဝဲသ့ၣ်အိၣ်လၢပတၢ်ပၢတၢ်ဆှၢအဖီလာ်. ဘၣ်ဆၣ်သနာ်က့န့ၣ် ကညီခိၣ်နၢ်လၢပျၢၤသ့ၣ်တဖၣ်န့ၣ် အဂံၢ်အဘါဆူၣ် အထံရူၢ်ကီၢ်သဲးအတၢ်လဲၤကျဲသ့ၣ်တဖၣ်န့ၣ်ဆူၣ်ဒိၣ်မး. ဘၣ်ဆၣ်န့ၣ်ကလီၤက့ၤလၢအဖိစိၤ လၢတဆီတဆီန့ၣ် ကၢ်လီၤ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 . ဒီးလဲၤအပတီၢ်တုၤဖဲလဲၣ် တုၤဝဲလၢ NCA, NCA ဘၣ်ဝံၤဝဲဆ့န့ၣ် NCA ဝဲဒၣ်လဲၤလဲၤလဲၤ တုၤက့ၤလၢကီၢ်သူလ့ၤအစိၤ, ကီၢ်သူလ့ၤ ဝဲဒၣ်လဲၤတုၤက့ၤလၢ NUG ဝဲဒၣ်ဝံၤဝဲဆ့ NUG ဘၣ် ပှၤကညီ KNU ခိၣ်နၢ်ကဲ တပၢၢ်ဒီးဖျိတနီၤဂၤဟါမၢ်လၢကၠီ တၢ်လၢဒုၣ်ဒါတၢ်ရဲၣ်တၢ်ကျဲၤန့ၣ် အပတီၢ်ထီဒိၣ်မး အဝဲသ့ၣ်ဆါမၤတၢ်ရဲၣ်တၢ်ကျဲၤထီဒိၣ်မး ကျဲးစၢးမၤလီၤမၢ်ပပှၤကညီကလုာ် ဘၣ်ဆၣ်နမၤဝဲတန့ၢ်ဘၣ်. မၤဝဲတန့ၢ်ဘၣ် မဲာ်ညါပှၤကညီဖိအါထီၣ်ဂီၢ်ဒီး ရၤလီၤသးလၢထံကီၢ်ဒီတဘ့ၣ်ညါ ဟူထီၣ်သါလီၤ. ခဲန့ၣ်လီၤဆီဒၣ်ကီၢ်အမဲရကၤမ့ၢ်ဂ့ၤ, ဝဲအီစထြ့လယါမ့ၢ်ဂ့ၤ, ပှၤကညီအနီၣ်တယၢ်ဘၣ်တၢ်ယူၢ်ထီၣ်အီၤ လီၤဘီလီၤမုၢ်, ပကွၢ်ဖျါဃံလၤဒိၣ်မးလီၤ. ဘၣ်တၢ်သ့ၣ်ညါလၢဟီၣ်ခိၣ်ဒီဘ့ၣ်ညါ န့ၣ်ပတဲသ့လီၤ. တၢ်ဝဲန့ၣ်ပယီၤပျံၤဝဲဒိၣ်ကတၢၢ်လီၤ. မုၢ်တနံၤန့ၣ် ပှၤသ့ၣ်တဖၣ်လၢထံဂၤကီၢ်ဂၤဝဲန့ၣ် ကဟဲက့ၤ မၤကဒါက့ၤယၤလီၤန့ၣ် အဝဲသ့ၣ်ညါဝဲတၢ်ဝဲန့ၣ် အဃိန့ၣ် ကျဲးစၢးမၤဝဲဒၣ်လၢ တၢ်ပၢဆှၢ, ကျဲးစၢးဒုးဝဲလၢစုကဝဲၤ တၢ်ပၢဆှၢဒုးဝဲတန့ၢ်ဘၣ်. အဃိန့ၣ် အဝဲသ့ၣ်မၤဝဲလၢထံရူၢ်ကီၢ်သဲး, ကျဲးစၢးဂ့ၢ်လီၤသးလံာ်န့ၢ်ပှၤကညီခိၣ်နၢ်သ့ၣ်တဖၣ်, ပှၤကညီခိၣ်နၢ်အတၢ်ကူၣ်ဘၣ်ကူၣ်သ့အပတီၢ်, အတၢ်လဲၤခီဖျိဒုးအါဘၣ်ဆၣ်နာ်က့န့ၣ် တၢ်ဂ့ၤထံဂ့ၤကီၢ်န့ၣ် ကမၣ်န့ၣ်အဝဲသ့ၣ်, အဃိန့ၣ် လဲၤကဒါက့ၤဝဲတုၤလၢ NUG ဝဲဘီကတၢၢ်ဝဲဆ့န့ၣ်, ခိၣ်နၢ်သ့ၣ်ပဟါမၢ်လၢကၠီ အဃိန့ၣ် ပကမၤဒ်လဲၣ် ပဝဲကညီဖိသ့ၣ်တဖၣ်. အဃိန့ၣ် ပကွၢ်ဒဲကလၢ လၢတၢ်ဝဲန့ၣ်အဃိန့ၣ် တဘၣ်ဘၣ်. ပှၤကညီဖိသ့ၣ်တဖၣ်ကိးသတြီလၢထံဂၤကီၢ်ဂၤ မ့ၢ်ဂ့ၤ ကီၢ်ပူၤကီၢ်ချၢမ့ၢ်ကိးသတြီထီၣ် လၢတၢ်ဂ့ၢ်ဝဲန့ၣ်တသ့သးဘၣ်အဃိန့ၣ် KTLA ဘၣ်အိၣ်ထီၣ်, KTLA အိၣ်ထီၣ်တဘျီဃီ ပာ်ဆီလီၤပာ်လီၤဒီးပဒိၣ် KTLG ပဒိၣ်သ့ၣ်တဖၣ် အိၣ်ဒီးတၢ်ဆီလီၤပာ်လီၤအက့ၢ်အဂီၤအသကွီၢ်သ့ၣ်တဖၣ်လၢလၢပှဲၤပှဲၤ, ဒ်အပူၤကွံာ်ဘၣ်အူကၠံဆီလီၤပာ်လီၤဝဲဒၣ် ဆီလီၤပာ်လီၤဝဲ ကီၢ်သူလ့ၤအက့ၢ်အဂီၤအသိးန့ၣ် ခဲခဲအံၤန့ၣ် တၢ်ရဲၣ်တၢ်ကျဲၤအိၣ်ထီၣ်ကဒါက့ၤ, အန့ၣ်ကညီဖိလၢအဆီၣ်ထွဲဝဲဒၣ် KTLA KTLG ကီၢ်သူလ့ၤ ဒီးကီၢ်သူလ့ၤသုးမုၢ်ဒိၣ်ဒီးကီၢ်သူလ့ၤပဒိၣ်န့ၣ် ခဲခဲန့ၣ်အိၣ်ဝဲဒီဒူၣ်ဒီထၢလီၤ. အါတက့ၢ်လၢ မိၢ်ပၢ်သူၣ်က့သးပှၢ်သ့ၣ်တဖၣ် ဘၣ်မနုၤလဲၣ်န့ၣ် အါတက့ၢ်လၢမိၢ်ပၢ်သူၣ်က့သးပှၢ်လဲၣ်န့ၣ် မိၢ်ပၢ်သူၣ်က့သးပှၢ်သ့ၣ်တဖၣ်န့ၣ် လဲၤခီဖျိဘၣ်ဝဲ တၢ်အိၣ်သးသ့ၣ်တဖၣ် သ့ၣ်ညါဘၣ်ဝဲ ထံၣ်ဘၣ်ဝဲလၢအမဲာ် မ့ၢ်အဝဲသ့ၣ်အစိၤအဆၢကတီၢ်လီၤ. အဃိန့ၣ် တူၢ်ဘၣ်ဝဲ ထံၣ်ဘၣ်ဝဲ လဲၤခီဖျိဘၣ်ဝဲ, အဃိန့ၣ် သ့ၣ်ညါဝဲလၢ KTLA အတၢ်အိၣ်ဆၢထၢၣ် KTLG အတၢ်အိၣ်ဆၢထၢၣ် ကီၢ်သူလ့ၤအတၢ်အိၣ်ဆၢထၢၣ်အံၤန့ၣ် ဘၣ်လီၤ. အဃိန့ၣ် အဝဲသ့ၣ်ဆီၣ်ထွဲ ဘၣ်ဆၣ်သနာ်က့န့ၣ် လၢဖိလံၤလၢအထီၣ်က့ၤလၢခံသ့ၣ်တဖၣ် သူၣ်စၢ်သးဘီၣ်သ့ၣ်တဖၣ် တၢ်လဲၤခီဖျိတအိၣ်ဘၣ်. တနီၤန့ၣ် တလဲၤခီဖျိဘၣ်ဝဲဘၣ်. အဝဲန့ၣ်တသ့ၣ်ညါဘၣ် အဃိတဆီၣ်ထွဲအါအါဘၣ်. လၢဆီၣ်ထွဲန့ၣ်အိၣ် ဘၣ်ဆၣ်န့ၣ်ကလၢ တဆီၣ်ထွဲဘၣ်န့ၣ်အါ. အဝဲန့ၣ်ပှၤသ့ၣ်တဖၣ်န့ၣ် ခီဖျိလၢတလဲၤခီဖျိဝဲဘၣ်, တထံၣ်ဘၣ်ဝဲဘၣ် လၢအမဲာ်ဘၣ်, ထဲအနီၣ်ဟူဝဲလီၤ. အဃိန့ၣ် အဝဲအသးလၢ ကဆီၣ်ထွဲဝဲကီၢ်သူလ့ၤလီၤန့ၣ် အဝဲစှၤ အဃိန့ၣ် ပဝဲကညီဖိသ့ၣ်တဖၣ်ကိးဂၤဒဲး မ့ၢ်ပအဲၣ်ဒိး လဲၤဒ်ကညီဒီကလုာ်စၢဖှိၣ်ကရၢခိၣ်နၢ်သ့ၣ်တဖၣ်အတၢ်လဲၤကျဲလၢအ မၤဃၢမၤသကိးဒီး မၤဃၢမၤသကိးဒီး NUG ဒီးအိၣ်လၢ NUG အတၢ်ပၢတဖၣ်လၢ် ဒီးဟ့ၣ်ဂံၢ်ဟ့ၣ်ဘါဝဲ NUG တဖၣ်လၢ ကသူၣ်ထီၣ်ဝဲဒၣ် federal ကီၢ်စၢဖှိၣ်အဂီၢ်လဲၣ်, အဂီၢ် မ့တမ့ၢ်ဘၣ်ဒီး ပကအိၣ် မၤဃၢမၤသကိးဒီး KTLA KTLG ကီၢ်သူလ့ၤ လၢပကသူၣ်ထီၣ်ပဘူၣ်ပတီၢ်ဒီး ပကအိၣ်ဒီးပတၢ်ဒၣ်ပဝဲလဲၣ်. အဃိန့ၣ် ယဟ့ၣ်ဒီးတၢ်သံကွၢ်ခံခါဝဲန့ၣ် ပကဆီၣ်ထွဲဖဲလဲၣ်တခါလဲၣ်. ဖဲပှၤတဂၤကွဲးလၢ NUG န့ၣ် no good တဲဝဲ, NUG န့ၣ် လၢအခီၣ်ထံးန့ၣ် ယကနၣ်ဝဲ NUG အတၢ်အိၣ်ဆၢထၢၣ်န့ၣ် ယသ့ၣ်ညါတဘျီဃီလီၤ. အတၢ်ဆီလီၤပာ်လီၤဝဲဒၣ် ခိၣ်နၢ်သ့ၣ်တဖၣ်န့ၣ် ဆီလီၤပာ်လီၤဝဲခိၣ်နၢ်န့ၣ်ဒ်လဲၣ်, ဆီလီၤပာ်လီၤပှၤပၢလီၤဆ့ၣ်နီၤ တၢန့ၣ် အောင်ဆန်းစုကြည်, ခံန့ၣ် မတၤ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 ဒီးလီၤကဒါက့ၤ ပာ်ဒီးပှၤကညီသ့ၣ်တဖၣ်န့ၣ် အိၣ်ဖဲန့ၣ်တဘျုးဂၤညါ. ဟ့ၣ်ဒီးယၤတၢ်ဆိကမိၣ်လၢဘၣ်မနုၤအဃိလၢ NUG ကိးလီၤသးလၢ National Unity Government ဘၣ်မနုၤအဃိလၢတကိးလီၤသးလၢ မံၤအဂၤလဲၣ်. ဒီးဘၣ်မနုၤအဃိလၢ အဝဲအခိၣ်အနၢ်အဒိၣ်ကတၢၢ်န့ၣ် ပာ်ဝဲလၢ အောင်ဆန်းစုကြည် လဲၣ်န့ၣ် ဟ့ၣ်ဒီးယတၢ်ဆိကမိၣ်တဘျီဃီလီၤ. အီ ပှၤတဒူၣ်ဝဲန့ၣ် ကမ့ၢ်ဒၣ်ပၣ်တံၣ်တဖုဃီဒၣ်လၢ အဝဲ အောင်ဆန်းစုကြည် အပၣ်တံၣ် အဒံအတြၢ်ကရၢကရိဒၣ်က့ၤအသး အဃိဧါ, ဟ့ၣ်ဒီးယတၢ်ဆိကမိၣ်ဖဲန့ၣ်တဘျီဃီဒီး ယသ့ၣ်ညါတဘျီဃီလၢယပာ်သူၣ်ပာ်သး ဘၣ်ဆၣ်နာ်က့တတဲဘၣ်. ဘၣ်ဆၣ်သနာ်က့အတၢ်လဲၤကျဲန့ၣ် ခဲအံၤန့ၣ် အဝဲဂံၢ်လီၤသးလၢ ဟဲဟံးန့ၢ်အခီၣ်တဃၣ်လၢ ပှၤကညီဒီကလုာ်စၢဖှိၣ်ကရၢ ဟဲမၤဃၢမၤသကိးဒီး အခီၣ်န့ၣ်န့ၣ် ဟဲဝဲဒၣ်လၢ ပကညီဒီကလုာ်စၢဖှိၣ်ကရၢအခိၣ်နၢ်သ့ၣ်တဖၣ်အသီအကျါဒီး ဂ့ၢ်လီၤသးလၢကညီဒီကလုာ်စၢဖှိၣ်ကရၢခိၣ်နၢ်သ့ၣ်တဖၣ်အသီအကျါ ဒီးအကဲဝဲ တဲဝဲလၢမၤဃုာ်မၤသကိးလီၤ. ဘၣ်ဆၣ်သနာ်က့ခဲအံၤန့ၣ် အဝဲသ့ၣ်အတၢ်ဂဲၤလီၢ်န့ၣ် ကဲထီၣ်က့ၤသးလၢအကဒါလၢ ကညီဒီကလုာ်စၢဖှိၣ်ကရၢကဘၣ်အိၣ်က့ၤလၢဖီလာ်, ဒီးအဝဲဟံးန့ၢ်ဝဲဒၣ်တၢ်စိတၢ်ကမီၤ တၢ်ခွဲးတၢ်ယာ်လၢကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်ခဲလၢာ်လၢအထီဒါပယီၤ, ဒီးအဝဲ ကဲထီၣ်က့ၤလၢကညီဒီကလုာ်စၢဖှိၣ်ကရၢအိၣ်က့ၤလၢအဝဲသ့ၣ်အဖီလာ် မၤဃုာ်မၤသကိးက့ၤတၢ် ဒီးအဝဲသ့ၣ် အဃိန့ၣ် ပနၢ်ပၢၢ်အညီလီၤ. ယဆိကမိၣ်ပှၤလၢအနၢ်ပၢၢ် ကညီကျိာ်သ့ၣ်တဖၣ် ယတဲအပှဲၤဝဲန့ၣ် ပနၢ်ပၢၢ်သ့လီၤ. အဃိန့ၣ် ယတၢ်တဲ ယကတဲလိၤလိၤန့ၣ် ကညီဒီကလုာ်စၢဖှိၣ်ကရၢခိၣ်နၢ်သ့ၣ်တဖၣ် တၢ်ရဲၣ်တၢ်ကျဲၤန့ၣ် အဲၣ်ဒိးအိၣ်လၢ NUG အဖီလာ်, အဲၣ်ဒိး ဒိးပၢဒီးဆှၢလီၤသးလၢ NUG သ့ၣ်တဖၣ် အတၢ်ပၢဒီးဆှၢဖီလာ်, ဒီးဟ့ၣ်ဝဲ credit ဟ့ၣ်ဝဲတၢ်ဂံၢ်တၢ်ဘါလၢ NUG သ့ၣ်တဖၣ် ကပၢအဝဲသ့ၣ်ဒီးကပၢကီၢ်ပယီၤသ့ၣ်တဖၣ်ခဲလၢာ်, ဒီးန့ၢ်ဝဲတၢ်ခွဲးတၢ်ယာ်လၢ အဆိကတၢၢ်န့ၣ် KNU အဖီလာ်န့ၣ် မ့ၢ်လၢအိၣ်ဒီးအသုး KNLA KNDO အ K မနုၤ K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  ကဲဝဲန့ၣ်လၢကၠီ အိၣ်ဒၣ်တကးန့ၢ်ဝဲ တၢ်ခွဲးတၢ်ယာ်လၢ PDF အဝဲန့ၣ်အကဲဝဲအသုး ဝံၤဒီး မနုၤလဲၣ် MND ကဲဝဲဒၣ် NUG အသုး ဝံၤဒီးအိၣ်ဒံးမနုၤလဲၣ် ဖဲန့ၣ်ဒီဒူၣ်ဒီထၢ အဝဲန့ၣ်ကဲဝဲဒၣ် NUG အတၢ်ဂံၢ်တၢ်ဘါဒ်သိး ကတီၢ်ဒီးဝဲလၢဟီၣ်ခိၣ်ဒီဘ့ၣ်ညါလၢ ကီၢ်ပယီၤန့ၣ်ပှၤလၢအထီဒါ ပယီၤသုးမုၢ်ဒိၣ်န့ၣ် အဒိၣ်ကတၢၢ်န့ၣ်မ့ၢ်ဒီး NUG လီၤ. NUG proof ဘၣ်ဃီန့ၣ် အဖီလာ်န့ၣ် KNU KNU န့ၣ် အသုးအိၣ်ဝဲန့ၣ်ဝဲန့ၣ်ဝဲ ဝဲဒၣ် PDF မနုၤမနုၤမနုၤ KNU တမ့ၢ်က့ၤတၢ်နီတမံၤလီၤ. ကဲထီၣ်က့ၤလၢပှၤအပျဲၢ်လီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ် ခဲအံၤန့ၣ် တၢ်ကရၢကရိ တမ့ၢ်တၢ်ကရၢကရိဘၣ် တၢ်လၢအ ကလဲၤသဃဲၤလီၤသးဒီး ပကီၢ်သူလ့ၤ အသုးမုၢ်ဒိၣ် လၢ ဖျါထီၣ်လၢဟီၣ်ခိၣ်ဒီဘ့ၣ်ညါခဲခဲအံၤန့ၣ် မ့ၢ်ဝဲ NUG လီၤ. NUG ကဲထီၣ်က့ၤလၢပကညီ ကီၢ်သူလ့ၤ ကီၢ်သူလ့ၤန့ၣ် ကဘၣ်ပြၢလီၤက့ၤသးဒီး NUG ဘၣ်ဆၣ်နာ်က့န့ၣ် NUG န့ၣ် ပတီၢ်ထီန့ၢ်ဒံးကီၢ်သူလ့ၤအတၢ်လဲၤကျဲဒံး. အဃိန့ၣ်လၢ parliament အပူၤန့ၣ် ခဲအံၤန့ၣ် အိၣ်ခံဖု NUG ဒီး အဝဲကီၢ်သူလ့ၤလီၤ. ကီၢ်သူလ့ၤန့ၣ် အမုၢ်ကျိၤဝဲၤကွာ်တအိၣ်ဘၣ်, အသုးမုၢ်သံၣ်ဘိ အဒီးဒိၣ်ဒိၣ်မုၢ်မုၢ်တအိၣ်ဘၣ်, အိၣ်ဒၣ်ကီၢ်သူလ့ၤသုးမုၢ်ဒိၣ်လီၤ. ဝဲဒၣ်အဝဲအမုၢ်ကျိၤဝဲၤကွာ်တအိၣ်ဘၣ်, အိၣ်ဒၣ်လၢထံဖိကီၢ်ဖိဆီၣ်ထွဲအီၤလီၤ. အဃိဒီးအိၣ်မူဝဲသ့လီၤ. ဘၣ်ဆၣ်သနာ်က့န့ၣ် ပသးဟးဂီၤတအိၣ်ဘၣ်, အလီၢ်တအိၣ်ဘၣ်. ပကဲကညီ ပသ့ၣ်ညါလီၤပသးလၢကညီ ပအဲၣ်ဒိးအိၣ်လၢ NUG KNU အတၢ်ပၢတၢ်ဆှၢဖီလာ်ဧါ, ပအဲၣ်ဒိးအိၣ်ပၢဆှၢလီၤဒၣ်ပသးဒီးပဝဲဧါ. ပမ့ၢ်အဲၣ်ဒိးပၢဆှၢလီၤက့ၤပသးဒီးပဝဲ ဒ်ကီၢ်သူလ့ၤတဘ့ၣ်အသိးဒီး ပကဆီၣ်ထွဲသကိး ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤ government. ပမ့ၢ်အဲၣ်ဒိးဒီးပၢဒီးဆှၢလီၤပသးလၢ NUG ဝံၤဒီးအဖီလာ်န့ၣ် မၤဃုာ်မၤသကိးက့ၤတၢ်ဒီး KNU KNU ဝံၤဒီးသုးမုၢ်သံၣ်ဘိသ့ၣ်တဖၣ်, ပမ့ၢ်အဲၣ်ဒိးအိၣ်လၢ NUG အဖီလာ်ဃီဒီး ပကမၤဒ် NUG သ့ၣ်တဖၣ်အတၢ်ပၢဆှၢရဲၣ်ကျဲၤအသိးဒီး ပနီၢ်ကစၢ်တၢ်ပၢလီၤပသးဒ်ကီၢ်တဘ့ၣ်အသိးတအိၣ်လၢၤဘၣ်. တုၤမ့ၢ်ပနီၢ်ကစၢ်တၢ်ပၢလီၤပသးဒ်ကီၢ်တဘ့ၣ်ပှၤတကလုာ်အသိးမ့ၢ်တအိၣ်လၢၤဘၣ်န့ၣ် ပဖိပလံၤမုၢ်တနံၤကကဲထီၣ်ပှၤတၢ်, ပတၢ်စုလီၢ်ခီၣ်ခိၣ်ကကဲထီၣ်ပှၤတၢ်, ပပှၤကလုာ်တမ့ၢ်လၢၤဘၣ် ပပှၤကလုာ်လၢၤဘၣ် ကကဲထီၣ်က့ၤဝဲထံကီၢ်တဘ့ၣ်ဝဲန့ၣ် အပှၤကလုာ် လၢအဒိးကိးလီၤသးလၢကီၢ်ပယီၤ ပကဲက့ၤပှၤကီၢ်ပယီၤဖိ ပတမ့ၢ်လၢၤဘၣ်ကီၢ်သူလ့ၤအဖိလၢၤဘၣ် ပလုၢ်ပလၢ်ပတၢ်ဆဲးတၢ်လၤ ကကျဲးကျီသးဒီးပှၤဂၤ, ပကျိာ် ကကဲထီၣ်က့ၤပှၤဂၤကျိာ် ပတဲက့ၤပကျိာ် ဖျိဖျိဖျါတဘူၣ်လၢၤဘၣ်. အိၣ်ဝဲဒီဒူၣ်ညါ, တၢ်လၢပကဘၣ်စူးကွံာ် ပကဘၣ်ဟ့ၣ်ဂၤဃၣ်န့ၣ်အိၣ်ဒီဒူၣ်, အိၣ်ဒီးတမံၤလၢပမ့ၢ်အဲၣ်ဒိး လၢပပၢလီၤပသးဒီးပဝဲ ဒ်ပှၤတကလုာ်ဒ်ကီၢ်တဘ့ၣ် အိၣ်ဒီးအခိၣ်အနၢ် အိၣ်ဒီးအသုးမုၢ်သံၣ်ဘိ အိၣ်ဒီးအတၢ်ပၢတၢ်ပြး အိၣ်ဒီးအစိအကမီၤဒီးဝဲ အိၣ်ဒီးတၢ်ခွဲးတၢ်ယာ်ဒီးဝဲ အပှၤကလုာ်ဒီးဝဲ အလံာ်အလဲၢ်ဒီးအကျိာ်ဒီးဝဲ တၢ်ဆဲးတၢ်လၤဒီးဝဲန့ၣ် ပကဘၣ်မၤလၢပနီၢ်ကစၢ်အဂီၢ်. အဃိန့ၣ် ယတၢ်တဲလၢမုၢ်တဟါညါန့ၣ် မ့ၢ်ဒီးယထိၣ်သတြီၤဝဲ ပကညီဒီကလုာ်စၢဖှိၣ်ကရၢအတၢ်လဲၤကျဲ ဒီးအကတၢၢ်န့ၣ်လဲၤက့ၤသးဒ်လဲၣ်, ဒီးပကီၢ်သူလ့ၤ ပဒိၣ်အတၢ်ပၢတၢ်ဆှၢ အတၢ်လဲၤကျဲ အပတီၢ်လဲၤတုၤဖဲလဲၣ်. တၢ်ဆၢကတီၢ်တစဲးခံဒံးဘၣ်, အိၣ်ဒံးဝဲ, ပနီၣ်ဂံၢ်မ့ၢ်စှၤဘၣ်ဆၣ်သနာ်က့န့ၣ် ပတၢ်ဆီလီၤပာ်လီၤ ပတၢ်မိၣ်န့ၢ်သးလီ အိၣ်ဝဲ ဒ်ပှၤတကလုာ်အသိး လၢမ့ၢ်ဝဲကီၢ်သူလ့ၤ အိၣ်ဝဲ. အဃိန့ၣ် ပသးဆံးအလီၢ်တအိၣ်ဘၣ်. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ကညီဖိလၢဟီၣ်ခိၣ်ဒီဘ့ၣ်ညါ, မ့ၢ်ပကဒိးပၢလီၤပသးလၢ KNU ဧါ. ပမ့ၢ်ကဲ KNU အဖိဒီး ပဆီၣ်ထွဲ KNU တခီဒီး မုၢ်တနံၤန့ၣ် ပကဘၣ်အိၣ်လၢ NUG အတၢ်ပၢတၢ်ဆှၢဖီလာ်, ဒီးပကီၢ်သူလ့ၤန့ၣ် တမ့ၢ်ကီၢ်သူလ့ၤဘၣ်, ကမ့ၢ်ဝဲကီၢ်ပယီၤ, ကီၢ်ပယီၤ federal တၢ်မၤဃုာ်မၤသကိးဒီးပယီၤ, ဒီးဖဲန့ၣ် မုၢ်တနံၤန့ၣ် ပဖိပမါကကဲထီၣ်ပှၤဂၤအတၢ်ပၢတၢ်စုလီၢ်ခီၣ်ခိၣ် ကကဲထီၣ်ပှၤဂၤအတၢ်ပကျိာ် ကကဲထီၣ်ပှၤဂၤအကျိာ်, ပဖိပလံၤကကဲထီၣ်ပှၤဂၤအဖိ, ပတၢ်ဆဲးတၢ်လၤ ပတၢ်သ့ၣ်တဖၣ်န့ၣ် တမ့ၢ်က့ၤဘၣ်ပတၢ်လၢၤဘၣ်. ပမ့ၢ်အဲၣ်ဒိးပၢလီၤပသး ဒီပုၢ်ဝဲၢ်ခီဒီး ပကမၤသကိးအီၤ ဒ်ကီၢ်ခိၣ်စီၤဘးအူကၠံပာ်လီၤန့ၢ်ပှၤ ကျဲသနူကီၢ်သူလ့ၤအသိးဒီး ပကဆီၣ်ထွဲသကိးပကီၢ်သူလ့ၤ, မုၢ်တနံၤ ကညီသုးမုၢ်ဒိၣ်ခဲလၢာ်န့ၣ် ကဘၣ်ကဲထီၣ်ဝဲကီၢ်သူလ့ၤသုးမုၢ်ဒိၣ်လီၤ. တၢ်ရဲၣ်တၢ်ကျဲၤအိၣ်ဝဲဒ်န့ၣ် ဒီးသုးမုၢ်သံၣ်ဘိအါဒံအါဂၤန့ၣ် နာ်ဝဲလၢ မုၢ်တနံၤန့ၣ် ကညီအသုးမုၢ်သံၣ်ဘိအဒူၣ်အထၢမ့ၢ်အါဘၣ်ဆၣ်သနာ်က့န့ၣ် မုၢ်တနံၤကဘၣ်ကဲထီၣ်ဝဲကီၢ်သူလ့ၤသုးမုၢ်ဒိၣ်လီၤန့ၣ် အဝဲသ့ၣ်နာ်ဝဲဒ်န့ၣ်. ဘၣ်ဆၣ်သနာ်က့န့ၣ် လၢကညီခိၣ်နၢ်အတၢ်လဲၤကျဲ အထံရူၢ်ကီၢ်သဲးအတၢ်လဲၤကျဲန့ၣ် ခဲအံၤန့ၣ် ကမၣ်ဖးဒိၣ်ညါ ပကညီဒီကလုာ်စၢဖှိၣ်ကရၢခိၣ်နၢ်အတၢ်လဲၤကျဲကမၣ်ဖးဒိၣ်ညါ, မ့မ့ၢ်တနာ်ဘၣ်န့ၣ် ခိးကွၢ် ဆူမဲာ်ညါ တအါနံၣ်ဘၣ်. KNU ခိၣ်နၢ်သ့ၣ်တဖၣ်လီၤမၢ်လၢကၠီလီၤ. ကပာ်ဖျါထီၣ်က့ၤအသးဖျိဖျိဖျါဖျါလၢ ပမၤဃုာ်မၤသကိးတၢ်ဒီး NUG လံ, ပကဲဝဲ NUG အ member လံန့ၣ် မုၢ်တနံၤန့ၣ် ကွၢ် ကဘၣ်ဖျါထီၣ်တၢ်ဂ့ၢ်ဝဲန့ၣ် မ့ၢ်အဂ့ၢ်ဒ်လဲၣ် ခဲအံၤန့ၣ် အဝဲသ့ၣ်နုာ်လီၤလံ, နုာ်လီၤလံန့ၣ် အလၢအလီၢ်ခံန့ၣ် တၢ်လီၤဖျဲၣ်လီၤဟိအိၣ်ဒီဒူၣ်, ကဘၣ်တဲက့ၤတၢ်လၢကညီဖိအဂီၢ်တတဲဝဲလၢၤဘၣ်. ပှၤကညီကဒဲဒဲခးလိာ်သးခိၣ်နၢ်သ့ၣ်တဖၣ် ကဘၣ်ကွဲးတၢ်လံ ကဘၣ်ပာ်ဖျါထီၣ်သး ကဘၣ်တဲဝဲလၢကတတဲဝဲဘၣ်. အခီပညီန့ၣ် အဝဲသ့ၣ်သုးထီထီၣ်သးအပတီၢ်, ဒီးတဟ့ၣ်လီၤက့ၤမူဒါလီၢ်ခံသ့ၣ်တဖၣ်ဘၣ်. ယတၢ်ထံၣ်န့ၣ်ဒ်န့ၣ်လီၤ. အဃိန့ၣ် ပကီၢ်သူလ့ၤ ပဒိၣ်အိၣ်ထီၣ် အတၢ်ဆီလီၤပာ်လီၤဝဲန့ၣ်ဂ့ၤဒိၣ်မး, လၢယဲဒၣ်ဂၤတၢ်ထံၣ် ပဒိးပၢလီၤပသးလၢကညီဒီကလုာ်စၢဖှိၣ်ကရၢခိၣ်နၢ်အနံၣ် 70 ဘျဲၣ်ဝဲန့ၣ် ID card တဘ့ၣ်မးတအိၣ်ဘၣ်. ပကညီဒီကလုာ်စၢဖှိၣ်ကရၢခိၣ်နၢ် အတၢ်လဲၤကျဲကကီၣ်ကးဒၣ်ဝဲလၢ ပကသူၣ်ထီၣ်ကီၢ်သူလ့ၤ နီတဘျီ ပတနၢ်ဟူဘၣ်. လၢန့ၣ်အမဲာ်ညါတဲလၢကီၢ်သူလ့ၤန့ၣ် မ့ၢ်မနုၤလဲၣ် တသ့ၣ်ညါဝဲဘၣ်. ကီၢ်သူလ့ၤန့ၣ် ယတသ့ၣ်ညါဘၣ်. အမဲာ်ညါန့ၣ် ပနၢ်ဟူဘၣ်တၢ်ဒ်န့ၣ်အိၣ်. အနခိၣ်နၢ်ဖးဒိၣ်တဂၤတဲဝဲဒ်န့ၣ် အဝဲန့ၣ်လီၤသးအုးဒိၣ်မး ပကညီဒီကလုာ်စၢဖှိၣ်ခိၣ်နၢ်သ့ၣ်တဖၣ်တၢ်လဲၤကျဲတနီၤန့ၣ် အဝဲန့ၣ် မ့ၢ်တၢ်ပကအိၣ်ဆၢထၢၣ် ပကအိၣ်ဒၣ်မံသူၣ်မံသးဒ်အံၤလီၤ. ပကဘၣ်မၤတၢ်တမံၤမံၤ KNU ကညီဒီကလုာ်စၢဖှိၣ်ကရၢသ့ၣ်တဖၣ် အခိၣ်အနၢ်သ့ၣ်တဖၣ် မ့ၢ်တမၤတၢ်နီတမံၤဘၣ်ဒီး မ့ၢ်အိၣ်ဒၣ်ဒ်အံၤခီဒီး မုၢ်တနံၤန့ၣ် ကီၢ်သူလ့ၤ government ကဘၣ်ဖံးတၢ်မၤတၢ်လီၤ. အဝဲန့ၣ် အိၣ်ဒၣ်တၢ်ပဲာ်ထံနီၤဖးလၢကညီဖိသ့ၣ်တဖၣ်အဂီၢ်လီၤခဲခဲအံၤ. အခဲန့ၣ်ယထံၣ်ယဲဒၣ်လၢ ကညီဒီကလုာ်စၢဖှိၣ်ကရၢခိၣ်နၢ်သ့ၣ်တဖၣ်န့ၣ် စှၤလီၤစှၤလီၤစှၤလီၤ အဝဲသ့ၣ်အပတီၢ်ထီထီၣ်ထီထီၣ် အမူအဒါအါထီၣ်အါထီၣ် တၢ်လီၤဖျဲၣ်လီၤဟိဒီဒူၣ် ဒီးလၢအကျါန့ၣ် ကညီကီၢ်သူလ့ၤ ပဒိၣ်အိၣ်ဒီးဝဲဒၣ်, ဒီးပှၤခံဖုန့ၣ် ခဲခဲအံၤန့ၣ် အကဲဒၣ်က့ၤဝဲအလဲၤတၢ်ဒ်အံၤ လၢခဲန့ၣ် ကီၢ်သူလ့ၤ government ခဲန့ၣ် KNU ဘၣ်မနုၤဃိလၢ KNU အတၢ်ပၢတၢ်ဆှၢအထံရူၢ်ကီၢ်သဲးလီၤလဲၣ် ခီဖျိလၢအဝဲသ့ၣ် မၤဃုာ်မၤသကိးက့ၤတၢ်ဒီး NUG ဒီးကဲဝဲ NUG အ member တမ့ၢ်လၢကဲဝဲလၢတၢ်ဖီခိၣ်လၢကတီခိၣ်ရိၣ်မဲ NUG ဘၣ်. အဃိန့ၣ် အဝဲသ့ၣ်အတၢ်မၤစိး အဝဲသ့ၣ်အမူအဒါအါဒိၣ်မး အဃိန့ၣ် ကွၢ်က့ၤအဖိအလံၤတချုးဘၣ်. အကွၢ်က့ၤတချုးအဃိန့ၣ် ခဲန့ၣ်ကီၢ်သူလ့ၤန့ၣ် အဝဲအိၣ်ဒီး ကီၢ်သူလ့ၤအိၣ်ထီၣ်န့ၣ် အိၣ်ဒီး 2 နံၣ်ဘျဲၣ်ဘျဲၣ်ဒ်လီၤ. အတၢ်လဲၤကျဲအတၢ်ဆီလီၤပာ်လီၤ ပတီၢ်တုၤလၢထံလၢကီၢ် ဟီၣ်ခိၣ်ဒီဘ့ၣ်ညါန့ၣ် အိၣ်ထီၣ်လံ လၢ parliament အပူၤလၢ UN အသိးအကျါန့ၣ်အိၣ်ထီၣ်လံ ဒီးလၢကီၢ်အမဲရကၤန့ၣ်အိၣ်လံ. အန့ၣ်ပတအဲၣ်ဒိးတဲအါအါလၢအဂ့ၢ်ဘၣ် ပမ့ၢ်တဲလၢအဂ့ၢ်အါအါန့ၣ် ပှၤလၢကနၣ်တၢ်သ့ၣ်တဖၣ်န့ၣ် အဲၣ်ဒိးဆဲးခွဲးတၢ်အိၣ်စ့ၢ်ကီးလီၤ. အဲၣ်ဒိးတဲတၢ် အဲၣ်ဒိးတဲဆဲးအဲၣ်တၢ် အဲၣ်ဒိးတဲဆဲးခွဲးတၢ်အိၣ်စ့ၢ်ကီးလီၤ. အဃိန့ၣ် တၢ်ဂ့ၢ်လၢခံကတၢၢ်ယကတဲအီၤန့ၣ် မ့ၢ်ဒၣ်ဒ်အံၤလီၤမး. အဃိန့ၣ် ပကကွၢ်က့ၤ ပကညီဒီကလုာ်စၢဖှိၣ်ကရၢခိၣ်နၢ်အတၢ်လဲၤကျဲ အနံၣ် 70 ဘျဲၣ်န့ၣ် KNU အ ID card န့ၣ်တအိၣ်ဒံးဘၣ်. ဒီးလၢကသူၣ်ထီၣ်ကီၢ်သူလ့ၤနီၢ်ကစၢ်သးပၢလီၤသးခွဲးယာ်န့ၣ် ဒီးပတနၢ်ဟူလၢကီၢ်ကးတဲဒီးဝဲဘၣ်. လၢပကအိၣ်ဒီးပနီၢ်ကစၢ် ပသုးမုၢ်သံၣ်ဘိ ပကပၢလီၤပသးဒီးအဝဲန့ၣ်ဒီး အပတီၢ်လဲၤတုၤလဲၤတုၤက့ၤဖဲလဲၣ် ပတသ့ၣ်ညါဘၣ်. ဒီးပခိၣ်ပနၢ်သ့ၣ်တဖၣ်ဂဲၤလိာ်တၢ်န့ၣ် ခဲအံၤဝဲသ့ၣ်ဟါမၢ်လံ. မ့ၢ်အလဲၤအိၣ်က့ၤဖဲလဲၣ် ပတသ့ၣ်ညါလၢၤဘၣ်. လၢပလိၣ်ဘၣ်က့ၤ ပကညီဒီကလုာ်စၢဖှိၣ်ခိၣ်နၢ်သ့ၣ်တဖၣ် ကတဲလၢကညီဖိအဂီၢ်ဘၣ်ဆၣ်န့ၣ်က့ အဝဲသ့ၣ်ဟါမၢ်လံ. အဝဲသ့ၣ်လၢယအဲၣ်ဒိးဂဲၤတၢ်ပဲာ်ထံနီၤဖးန့ၣ် အဝဲသ့ၣ်အလီၢ်အလၤထီဒီးလံ. အမၤဃုာ်မၤသကိးဒီး NUG ကဲဝဲ NUG အ member ဖိ, ဒီးဟ့ၣ်ဝဲ NUG အ credit တၢ်ဂံၢ်တၢ်ဘါလၢအသုးမုၢ်သံၣ်ဘိသ့ၣ်တဖၣ် ဒီဒူၣ်ဒီထၢ, ဒီးကွၢ်ကဒါလၢ ကီၢ်သူလ့ၤသုးမုၢ်ဒိၣ်အခါဒီး ခဲအံၤန့ၣ် အိၣ်ဒီးအဝဲ အိၣ်ဒီးကဒါက့ၤ ဒီးကီၢ်သူလ့ၤပဒိၣ်တဖၣ်ရဲၣ်ကျဲၤလီၤတၢ်အိၣ်ဝဲ 2 နံၣ်ဘျဲၣ်ဘျဲၣ်လံလီၤ. အပတီၢ်န့ၣ် လဲၤဝဲတုၤလၢ ဟီၣ်ခိၣ်ဒီဘ့ၣ်ညါ UN အတၢ် အ parliament ဝဲန့ၣ်အိၣ်လံ, ဒီးလၢကီၢ်အမဲရကၤ ဘျီၣ်ဒိၣ်ပှၤညါန့ၣ် ပှၤသ့ၣ်ညါအီၤလံ. အဃိန့ၣ် အိၣ်ဒီး 2 နံၣ်ဘျဲၣ်ဒံးလီၤ. အဃိန့ၣ် အနံၣ်မ့ၢ်အါထဲသိးဒီးနံၣ် 70 ဘျဲၣ်လၢ KNU ပၢတၢ်ကၠိန့ၣ် ဆိကမိၣ်တၢ်ဆီတလဲသးကဘၣ်အိၣ်ဝဲ. အဃိန့ၣ် ပကွၢ်ကဒါက့ၤ ကီၢ်သူလ့ၤန့ၣ် ခဲအံၤန့ၣ် ကိးဖှိၣ်ဝါဖှိၣ်က့ၤအထံဖိကီၢ်ဖိ မၤဘၣ်ဂီၢ်က့ၤအထံဖိကီၢ်ဖိ မၤကရၢကရိတက့ၤ မၤလီၤတံၢ်က့ၤထံဖိကီၢ်ဖိပှဲၤဂၤပှဲၤဂၤလၢတၢ်ဂီၤခိၣ်သ့ၣ်တဖၣ်န့ၣ် အိၣ်ဝဲလံ. ဒီးဆူမဲာ်ညါတပတီၢ်တပတီၢ်န့ၣ် ကီၢ်သူလ့ၤပဒိၣ်ပကွၢ်သ့ၣ်တဖၣ် ကဆဲးမၤဝဲတၢ်ရဲၣ်တၢ်ကျဲၤသ့ၣ်တဖၣ် ဒ်သိးမုၢ်တနံၤ KNU ဒီး ကီၢ်သူလ့ၤပဒိၣ်ခံဖုန့ၣ် ကပြၢလိာ်သး လီၤတံၢ်လီၤယတၢ်နာ်န့ၣ် KNU ပဒိၣ်န့ၣ် ခဲအံၤန့ၣ်ဟါမၢ်လံ. တုၤလၢ KNU ပဒိၣ်မ့ၢ်တမၤတၢ်နီတမံၤလၢၤဘၣ်န့ၣ် အဝဲ ကီၢ်သူလ့ၤန့ၣ် ကဘၣ်ထီလီၤ. အဝဲယတၢ်နာ်န့ၣ်အိၣ်ဒ်န့ၣ် ကီၢ်သူလ့ၤပဒိၣ်န့ၣ် ကဘၣ်အိၣ်ထီၣ်လီၤ ကဘၣ်ပၢဆှၢက့ၤတၢ်လီၤ. အဝဲန့ၣ်ယတၢ်နာ်အီၤဒ်န့ၣ်မး. အဃိန့ၣ် ဝဲန့ၣ်လီၤ. ပတဲသကိးလီၤက့ၤသးလၢခံ အဃိန့ၣ် ဖးယံာ်လံ တဘျုးမံးနံးလံ. အဃိန့ၣ်တၢ်ဘျုးဒိၣ်မးလီၤ.